မုၢ်တနံၤအံၤ မ့ၢ်ယွၤတ့လီၤလီၤ. ပကသူၣ်ခုသးခု သူၣ်ဖှံသးညီလၢအပူၤ, ဒီးပကဘူၣ်ထီၣ်ဘါထီၣ်ယွၤ လၢဆၢကတီၢ်အဂ့ၤအဃံအလၤ ဖဲပအိၣ်ပဆိးအလီၢ်တပူၤလၢ်လၢ်န့ၣ်တက့ၢ်. Father Muller စံးဝဲဒၣ်, ယတမ့ၢ်တၢ်နီတမံၤဘၣ်, I am nothing. ဘၣ်ဆၣ်ဒီးယွၤမ့ၢ်တၢ်ခဲလၢာ်, God is everything. အဃိသတးဒီး ယမ့ၢ်ပာ်ဖှိၣ်ထီၣ်ယသးဒီးကစၢ်ယွၤ, if I plus with God equal to something, ယကဲထီၣ်တၢ်တမံၤမံၤသ့လီၤ. အဃိသတးဒီး ပကွၢ်လီၤက့ၤပတၢ်အိၣ်မူ ပဆၢပကတီၢ် ပတၢ်လဲၤခီဖျိသ့ၣ်တဖၣ်န့ၣ် လၢတၢ်အိၣ်မူခါဆူညါ ပကခီဖျိအီၤဒ်လဲၣ်ဒ်လဲၣ်န့ၣ် တဘျီဘျီန့ၣ် ပဆိကမိၣ်ကူၣ်ထီၣ်တၢ်တဘၣ်ဘၣ်. မုၢ်မဆါတနံၤညါအံၤ ကီၢ်ပယီၤထံဖိကီၢ်ဖိသ့ၣ်တဖၣ် အသးဟးဂီၤလၢာ်လံ. ပှၤဆါတၢ်ဖိတဂၤတဲနီၤ တမ့ၢ်ယတဲဘၣ်. ဝဲဒုးပသးဟးဂီၤမး တဘျီတဘျီန့ၣ် ဘၣ်ဆၣ်ဒီးပှၤဆါတၢ်တဂၤဟးဝ့ၤဝီၤလၢဆူလ့ၣ်ဒီးလၢဝ့ၢ်တကူၣ်ဒီးဟးဆါ ပှၤခိၣ်ဖိ စိတ်ဓာတ်ကျလၢာ်လံ. အဃိသတးမ့ၢ်လၢတၢ်အပှ့ၤထီၣ်ကလံၤထီၣ် တၢ်မၤအသးသ့ၣ်တဖၣ် လီၤဆီဒၣ်တၢ်မိၢ်သ့ၣ်တဖၣ် မိၢ်ဖဲဆီထံသီဒုတသ့ၣ်ညါဘၣ်နီၤ, မ့ၢ် ဘၣ်မနုၤဃိလဲၣ်န့ၣ် မံလဲၤဆူ အဒိန့ၣ်လၢကရင်မဈေး, လၢတီအူဈေး, လၢအင်းစိန်ဈေး လၢသုဂၤ တၢ်ဝဲအံၤန့ၣ်ထဲလဲၣ်. လၢညါခီန့ၣ် ယဲၢ်ပီၢ် 1000 အခဲပှၤတဲအီၤလၢ 4000 5000 ဘၣ်, ဘၣ်ဖီၣ်လီၤ အနှလုံးဆေးဟဲ နှလုံးအသးကနီၣ်တဘၣ်ဘၣ်က့ၤ အဃိသတးဒီး မိၢ်ယဲန့ၣ်န့ၣ် တၢ်ဆါထီၣ်သွံၣ်ဒိထီၣ် သူၣ်ဟးဂီၤသးဟးဂီၤ, ဘၣ်ဆၣ်ဒီး တၢ်ကတိၤဖိဝဲတဘီလၢညါဟီ ကအိၣ်လၢအဆံဆၢနံၣ် ခဝ့ၡၢၣ်တၢ်တိာ်ထူဘၣ်ယၤ, ဒီပုၢ်ဝဲၢ်သ့ၣ်ဧၢ ပကမၤဒ်လဲၣ်. အခဲအံၤတၢ်မၤအသးသ့ၣ်တဖၣ်န့ၣ် how can we do, ပကမၤဒ်လဲၣ်, how can I do, ယမၤကသ့ဒ်လဲၣ်. လံာ်ယိၤနး I. Swift ပှၤကွဲးလံာ်တဂၤစံးဝဲဒၣ် The future is not something we enter. ခါဆူညါန့ၣ် တမ့ၢ်တၢ်တမံၤမံၤလၢပကလဲၤဒီးနုာ်လီၤဘၣ်အီၤ ready ဘၣ်ဃီ, အဒိန့ၣ် ပှၤမၤတဃာ်တၢ်အိၣ်ပာ်စၢၤ လၢတၢ်မုာ်တၢ်ခုၣ်ကတီၢ် ပကဘၣ်လဲၤအိၣ်ဘၣ်ဃီန့ၣ် မုာ်မုာ်ခုၣ်ခုၣ်ဒ်န့ၣ်မး, မ့ၢ်ဝဲဒၣ် the future is something we create. လၢတၢ်ကီတၢ်ခဲအဆၢကတီၢ်, တၢ်ဘၣ်ယိၣ်ဘၣ်ဘီအဆၢကတီၢ်, စုကတၢၢ်ခီၣ်ကတၢၢ်အဆၢကတီၢ်န့ၣ် something we create, ပကဘၣ်ဒုးအိၣ်ထီၣ်တၢ်. အဃိသတးဒီး ပကွၢ်က့ၤ စးထီၣ်လၢယဟဲယီၢ်ဒီး ဆီထံသီခရံာ်တၢ်အိၣ်ဖှိၣ်တဖုအံၤန့ၣ်န့ၣ် မ့ၢ်ကစၢ်ယွၤဃုထၢပာ်လီၤ ကစၢ်ယွၤဆိၣ်ဂ့ၤသု, စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်, ဒီးပှၤမၤသကိးတၢ်တုၤလၢအဆံးဖိဒၣ်လဲာ်, ခဲလၢာ်မၤသကိးတၢ်, future န့ၣ် something you create, ဃံလၤလီၤအဲၣ်လီၤကွံဒိၣ်မး. အဃိသတးဒီး မုၢ်နံၤလၢခဲခါဆူညါန့ၣ် ပကမၤဒ်လဲၣ်. တၢ်တိာ်ထူလၢခဝ့ၡၢၣ်သးစၢ်ဝဲၤကျိၤပာ်လီၤဝဲဒၣ်န့ၣ် သ့ၣ်ညါမူဒါဂဲၤလိာ်အါ. အဃိသတးဒီး တၢ်လၢအဆိကတၢၢ် ပကဘၣ်သ့ၣ်ညါပမူပဒါန့ၣ် မ့ၢ်ဝဲဒၣ်တၢ်အိၣ်တမံၤလၢအကါဒိၣ်. လံာ်မၤတၢ်အဆၢဒိၣ် 9 အဆၢဖိ 5, 6 န့ၣ် ဖဲလၢ စီၤစီလူး ဒိးထီၣ်ကသ့ၣ် ကူၣ်ထီၣ်တၢ်အၢလၢကမၤအၢတၢ်, မ့ၢ်ဘၣ်တဲန့ၣ် အဂံၢ်ဒၣ်လဲာ်တအိၣ်လၢၤဘၣ် ခရံာ်ဖိ, ဘၣ်ဆၣ်ဒီးဖဲလၢကစၢ်ခရံာ်အတၢ်ကပီၤလီၤဘၣ်အီၤအခါန့ၣ်န့ၣ် အထးခိၣ်အတၢ်ကတိၤလၢအသီၣ်ထီၣ်ဝဲဒၣ် Who are you, Lord? ကစၢ်ဧၢ နမ့ၢ်မတၤလဲၣ်. ခံမံၤတမံၤ အထးခိၣ်အတၢ်ကတိၤထီၣ်ထီၣ်ကဒီးဝဲ ကစၢ်ဧၢ ယဘၣ်မၤတၢ်မနုၤလဲၣ်. What can I do for you, Lord? အခီပညီန့ၣ် စီၤစီလူး ဖဲလၢအသဂၢၢ်ဒီးကစၢ်ခရံာ်န့ၣ် တၢ်လၢအအဲၣ်ဒိးသ့ၣ်ညါဝဲအဆိကတၢၢ်န့ၣ် ကစၢ်ဧၢ နမ့ၢ်မတၤ ဘယ်လိုလူစားမျိုးလဲ. မ့ၢ်ဒီးဝံၤဒီးယကဘၣ်မၤတၢ်မနုၤလဲၣ်. အဃိသတးပဝဲနၤယၤပှၤခရံာ်ဖိ တၢ်အိၣ်မူတၢ်လဲၤခီဖျိ ကကီကခဲဝဲ ထဲလဲၣ်ထဲလဲၣ်သနာ်က့န့ၣ် တၢ်အကါဒိၣ်လၢပကဘၣ်သ့ၣ်ညါန့ၣ် သ့ၣ်ညါနကစၢ်ခရံာ်လီၤတံၢ်လီၤဆဲး. နမ့ၢ်သ့ၣ်ညါနကစၢ်ခရံာ်လီၤတံၢ်လီၤဆဲးန့ၣ် တၢ်ကီတၢ်ခဲန့ၣ် တမ့ၢ်တၢ်နီတမံၤဘၣ်. တၢ်ဂုၤတၢ်ဂၤန့ၣ် ကစၢ်ယွၤကမၤလၢပှဲၤဝဲဒၣ်လီၤ. ပှၤကွဲးလံာ်သရၣ်ဖးဒိၣ်တဂၤစံးဝဲဒၣ် the more you know Jesus, the more you will know your weakness. ကလၤဝါကျိာ်ဘၣ်တဲ ပံၤပံၤကျါကျါဝဲတစဲး ဘၣ်မနုၤလၢပကျါန့ၣ် ပှၤ English teacher ယဲကအိၣ်အါမး, မ့ၢ်တရှဲတလဲဒီး အဝဲသ့ၣ်ကနံၤဘၣ်ပှၤ. အဃိသတးဒီး နမ့ၢ်သ့ၣ်ညါကစၢ်ခရံာ်အါလ့ၤလ့ၤန့ၣ် လၢနတၢ်အိၣ်မူပူၤ နကထံၣ်လီၤနသး နတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. နမ့ၢ်တသ့ၣ်ညါကစၢ်ခရံာ်ဒုး ကစၢ်ဧၢ ယစူၢ်က့ၤနာ်က့ၤနၤ ယဘျၢထံဝံၤ ယဟ့ၣ်နၤတၢ်မၤဘူၣ်မၤတီၢ် ဘၣ်မနုၤအဃိယဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤလဲၣ်. ဘၣ်ဆၣ်ဒီးဖဲလၢနသ့ၣ်ညါနကစၢ်ခရံာ်နီၢ်နီၢ်, လံာ်ယိၤဟၣ်အဆၢဒိၣ် 17 အဆၢဖိ 3, တၢ်မူထူယိာ်န့ၣ် မ့ၢ်တၢ်သ့ၣ်ညါနၤ ယွၤနီၢ်နီၢ်တဂၤဃီ ဒီးပကစၢ်ယ့ၣ်ၡူးခရံာ်လၢဘၣ်တၢ်မၢလီၤ. အဃိသတးတၢ်ကါဒိၣ်ပကဘၣ်သ့ၣ်ညါကစၢ်ခရံာ်, ပမ့ၢ်သ့ၣ်ညါပကစၢ်ခရံာ်လီၤတံၢ်လီၤဆဲးဝံၤအလီၢ်ခံန့ၣ် တၢ်လၢပကဘၣ်မၤမူဒါ ကစၢ်ဧၢ ယဘၣ်မၤဒ်လဲၣ်. စီၤပီလူး စးထီၣ်လၢသ့ၣ်ညါကစၢ်ခရံာ် တၢ်ဂၤလၢကဘၣ်မၤဝဲန့ၣ် ဟ့ၣ်လီၤအသးလၢကစၢ်လၢာ်လၢာ်ဆ့ဆ့. ဖံလံးပံးအဆၢဒိၣ် 1 21 န့ၣ် ယဂီၢ်ယမူမ့ၢ်ခရံာ် ယသံန့ၣ်မ့ၢ်တၢ်ဘျုးလီၤ. ခံမံၤတမံၤ သ့ၣ်ညါမူဒါဂဲၤလိာ်အါ လၢတၢ်ထုကဖၣ်သပှၢ်ပှၢ် ဘၣ်မနုၤအဃိလဲၣ်, လၢကမၤလီၤပံာ်ကွံာ်ဒုၣ်ဒါအစိကမီၤ. တၢ်ထုကဖၣ်န့ၣ် စးထီၣ်လၢပကဲထီၣ်ပှၤကညီ လၢပအီၣ်မ့ၤ ပကတိၤတၢ်သ့ဒၣ် ပမိၢ်ပပၢ်ကၠီၣ်န့ၢ်ပှၤတၢ်ထုကဖၣ်, စးထီၣ်လၢပဘျၢထံဝံၤန့ၣ် ပဘၣ်ကၠီၣ်လၢသကိးသးတၢ်ထုကဖၣ်, ဖဲလၢပဒုၣ်တၢ်အီၣ်ဃ့ဘါထုကဖၣ် ပဘါထုကဖၣ်, ဘၣ်ဆၣ်သနာ်က့ တၢ်ထုကဖၣ်အစိကမီၤ လၢကမၤလီၤပံာ်ကွံာ် မၤလီၤပှီၢ်ကွံာ် ဒုၣ်ဒါအတၢ်စိတၢ်ကမီၤန့ၣ် မ့ၢ်ပကလၢၤဘၣ်ထဲလဲၣ်. မ့ၢ်တၢ်ကါဒိၣ်. အဃိသတး တနွံအံၤ သးစၢ်အမုၢ်နံၤန့ၣ် သ့ၣ်ညါမူဒါဂဲၤလိာ်အါ ခ့ခါသးစၢ်သ့ၣ်တဖၣ် တမ့ၢ်ထဲလၢ သရၣ်ဒိၣ်သမါထီမးထုကဖၣ်သ့ဘၣ်. ခ့ခါသူၣ်ဘီၣ်သးစၢ်ခဲလၢာ် ဖုမုၢ်ကသးစၢ်ဖိသ့ၣ်တဖၣ်လၢဟဲဒ့တၢ် စးထီၣ်လၢအဆံးပတုၤလၢအဒိၣ်လၢသးဝံၣ်တၢ် ခဲလၢာ်န့ၣ် ကဘၣ်မၤအါထီၣ်လၢတၢ်ထုကဖၣ်. အဂ့ၢ်ဒ်အံၤ, တၢ်ထုကဖၣ်န့ၣ်မ့ၢ်ဝဲဒၣ် prayer is a Christian personal business. တၢ်ထုကဖၣ်န့ၣ် နမ့ၢ်အဲၣ်ဒိးလၢနတၢ်အိၣ်မူပူၤ ဒ်သိးနကဖံးမၤတၢ် ဒိၣ်ဒိၣ်မုၢ်မုၢ်အဂီၢ်န့ၣ် နဘၣ် investment လၢအမ့ၢ်ဝဲဒၣ် prayer. နတၢ်ထုကဖၣ်ဖိ နမ့ၢ် investment ရင်းနှီးမြှုပ်နှံတၢ် တစဲးဖိန့ၣ်န့ၣ် နကအိၣ်ဒၣ် ခေါင်းရွက်သယ် ဖိဒံးလီၤ. နမ့ၢ်မၤအါလီၤတစဲးန့ၣ် နကအိၣ်ဒီး ဆိုင် ကျးဖိဆံးဆံးဖိ, နမ့ၢ်မၤအါထီၣ်အါထီၣ် လၢတၢ်နာ်ကစၢ်ယွၤန့ၣ် နကအိၣ်ဒီး company. အဃိသတးဒီး prayer is a Christian personal business. တဘျီဘျီပဆိကမိၣ်လၢပတိၢ်တအိၣ်အဃိသတး ပ ရင်းနှီးမြှုပ်နှံ တသ့ဘၣ်. ပှၤခရံာ်ဖိကိးဂၤဒဲးလၢပဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် ပ ရင်းနှီးမြှုပ်နှံ ပတၢ်ဖံးတၢ်မၤ ပတၢ်အိၣ်မူအခီၣ်တဃၣ်သ့ဝဲဒၣ်တၢ်ထုကဖၣ်. အဃိသတးဒီး လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ရိမ့ၤ 12 အဆၢဖိ 12. သၢဘီတဘီ, သ့ၣ်ညါမူဒါဂဲၤလိာ်အါ လၢတၢ်ဖးကစၢ်ယွၤကလုၢ်ကထါ. ဘၣ်မနုၤအဃိလဲၣ်, လၢ ဒ်သိးကဒုးဟးထီၣ်ကွံာ်မုၣ်ကီၤလံၢ်အတၢ်စိ အတၢ်အၢတၢ်သီခဲလၢာ်. ဘၣ်မနုၤအဃိလဲၣ်န့ၣ် ယွၤအကလုၢ်ကထါမး နမ့ၢ်တဖးန့ၣ် မတၤကဖးလဲၣ်. ပှၤပယီၤဖိ ပှၤကီၢ်လၤသူဖိတဟဲဖးအံၤနၤဘၣ်. ပှၤတစူၢ်က့ၤနာ်က့ၤနၤတဟဲဖးအံၤနၤဘၣ်. လၢခံကတၢၢ် နမ့ၢ်တဖးယွၤကလုၢ်ကထါန့ၣ် အိၣ်ဒၣ် ပှၤလၢ သမ္မာကျမ်းစာကို အတွင်းကျကျ ထိုးထွင်းဝင်ရောက် မဲ့သူကတော့ အိၣ်ဒၣ် ပအူလီၤ. တၢ်လၢပအူန့ၣ် မ့ၢ်အီၣ်တၢ်န့ၣ် တုၤလၢအကစူၢ်ကတ့ၢ်ဝဲန့ၣ် လီၤကလဲၤဘၣ်သး. အဃိသတးဒီး ခ့ခါသးစၢ်သ့ၣ်ဧၢ, သ့ၣ်ညါနမူဒါ မၤအါထီၣ်လၢတၢ်ဖးကစၢ်ယွၤကလုၢ်ကထါ. လံာ်မၤတၢ်အဆၢဒိၣ် 17 အဆၢဖိ 11 န့ၣ် ပှၤဘ့ရံဖိသ့ၣ်တဖၣ်, ပှၤဘ့ရံဖိသ့ၣ်တဖၣ်န့ၣ် ဖးကစၢ်ယွၤကလုၢ်ကထါသ့သ့တနံၤ, ဒီးလံာ်စီဆှံပာ်ပနီၣ်ဝဲဒၣ်လၢ ပှၤသ့ၣ်တဖၣ်အံၤ အသးဂ့ၤန့ၢ်ဒံး ပှၤသ့းစၤလနံဖိသ့ၣ်တဖၣ်လီၤ. ပှၤဆီၣ်ထွဲသီဖိသ့ၣ်တဖၣ် မ့ၢ်ဖးယွၤကလုၢ်ကထါ သ့သ့တနံၤလၢတၢ်အိၣ်မူပူၤန့ၣ် သုသးကဂ့ၤန့ၢ်ဒံးပှၤဂုၤပှၤဂၤ, ပှၤလၢတဖးလံာ်စီဆှံန့ၣ် နလဲၤကတိၤတၢ်ဒီးအီၤနၤ, ဃါနၤ, အူနၤထဲဘူးလီၤ, ဘၣ်သ့ၣ်သ့ၣ်ဒီး သးမံတဘၣ်လိာ်ဘၣ်ဆၣ်ကဆိၣ်နၤဒံး, အဃိသတးဒီးန့ၣ် ဖးယွၤကလုၢ်ကထါလၢကဒုးဟးထီၣ်ကွံာ် တၢ်အၢတၢ်သီ, ကမၤလၢာ်ကဝီၤကွံာ် နဆၢကတီၢ်လၢမနုၤဃိလဲၣ်, ကွၢ်ဒၣ်ထဲ game ဖိ, ကွၢ်ထဲ phone ဖိမနုၤဖိယဲန့ၣ် တၢ်ယဲမၤလၢာ်ပဆၢပကတီၢ်ဒီး မၤဘၣ်ဒိက့ၤပတၢ်အိၣ်ဆူၣ်အိၣ်ချ့, နမ့ၢ်ဖးယွၤကလုၢ်ကထါနီၢ်နီၢ် နမ့ၢ်သ့ၣ်ညါနမူဒါလၢနဘၣ်ဖးယွၤကလုၢ်ကထါန့ၣ် တၢ်သ့ၣ်တဖၣ် ကထုးယံၤနၤန့ၣ်လီၤ. လွံၢ်ဘီတဘီ သ့ၣ်ညါမူဒါဂဲၤလိာ်အါ လၢတၢ်ဆိၣ်ကစၢ်အမံၤ, ဖဲလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်, တၢ်ဆိၣ်ကစၢ်ခရံာ်အမံၤန့ၣ် အဝဲအံၤန့ၣ် ဘၣ်သ့ၣ်သ့ၣ် ခ့ခါသးစၢ်ဖိသ့ၣ်တဖၣ် ကဆိကမိၣ်ဝဲလၢ အါတက့ၢ်န့ၣ် ပှၤမ့ၢ်ဘၣ်ဆူးဘၣ်ဆါ လၢပှၤကီဘၣ်ခဲအဂီၢ်န့ၣ် အိၣ်ဒၣ်သရၣ်ဒိၣ်သမါထီလီၤ ဘၣ်ဃ့ဘါထုကဖၣ်လီၤ. အိၣ်ဒၣ်ပှၤမ့ၢ်ဘၣ်ဆူးဘၣ် အိၣ်ထဲသရၣ်သမါထီလီၤ ယဃ့ဘါထုကဖၣ်တသ့ဘၣ်. ခ့ခါသးစၢ်သ့ၣ်ဧိၤ သ့ၣ်ညါနမူဒါ စီၤပ့းတရူး ဖဲလၢပိာ်ကစၢ်ခရံာ်အခံခါန့ၣ် လူၢ်စိကါ မ့ၢ်ဘၣ်သံကသံလၢကစၢ်အဂီၢ်, တဘျီအခါန့ၣ်န့ၣ် ဘၣ်အိၣ်ခူသူၣ်, ပှၤလဲၤခွဲးအီၤတဲ, နၤန့ၣ် နတမ့ၢ်ကစၢ်ခရံာ်အပျဲၢ် တမ့ၢ်ဘၣ်. ယထံၣ်နၤ ယထံၣ်ဘူးနၤ နၤနပိာ်ကစၢ်ခရံာ်အခံ တမ့ၢ်ဘၣ်, ညိကွံာ်အသၢဘီ စီၤပၤအိၣ်အိးထီၣ်. ခီပညီန့ၣ် ဖဲလၢနတသ့ၣ်ညါနကစၢ်ခရံာ်, ဖဲလၢနတဆိၣ်ကစၢ်ခရံာ်အမံၤဒံးခါန့ၣ်န့ၣ် နမၤတၢ်ယီၢ်ဝါဝါလီၤ. နကဘၣ်ကွၢ်ထီၣ်ဝါမး လၢတၢ်ပျံၤတၢ်ဖုးအဆၢကတီၢ်. ဘၣ်ဆၣ်ဒီးစီၤပ့းတရူး ဖဲလၢကစၢ်ခရံာ်သံဝံၤအလီၢ်ခံန့ၣ် သ့ၣ်ညါဝဲ ကစၢ်အံၤမ့ၢ်ကစၢ်နီၢ်နီၢ်, ယကစၢ်အံၤန့ၣ် မ့ၢ်ကစၢ်လၢအမၤနၢၤတၢ်သံ. အဃိသတးဒီး ဖဲလၢလဲၤဆူယရူၤၡလ့ၣ် ပဲတြီအခီၣ်ထံးခါန့ၣ် ပှၤဃ့အီၤတၢ်တဂၤ ကိးထီၣ်ဝဲလၢတၢ်သးကညီၤ. ဖဲန့ၣ်န့ၣ် စီၤပ့းတရူးလၢစီၤယိၤဟၣ် ဆၢထၢၣ်ဝဲစ့ၢ် ကွၢ်ထီၣ်ပှၤတက့ၢ်. ခီပညီန့ၣ် ဖဲလၢနတဆိၣ်ကစၢ်ခရံာ်အမံၤ နတၢ်မနုၤမးဒိၣ်အခါ နကဘၣ်ကွၢ်ထီၣ်ဝါမးလၢတၢ်ပျံၤတၢ်ဖုး အီ ဆရာ လုပ်ပါဦး, ဆရာ သနာပါဦး, သရၣ်မၤစၢၤယၤတဘီ. ဘၣ်ဆၣ်ဒီးနမ့ၢ်ဆိၣ်ကစၢ်ခရံာ်အမံၤန့ၣ် ပှၤအဂၤကဘၣ်ကွၢ်ထီၣ်နၤ. အဝဲန့ၣ်မ့ၢ်တၢ်အကါဒိၣ်. ယအဲၣ်ဒိးလၢခ့ခါသးစၢ်သ့ၣ်တဖၣ် ကဆိၣ်ကစၢ်ခရံာ်အမံၤလၢတၢ်အိၣ်မူထီဘိ, ဘၣ်ဆၣ်ဒီးတဘၣ်မ့ၢ်လၢတၢ်ဆိၣ်ကလီကလီဘၣ်. တၢ်ဆိၣ်ကစၢ်ခရံာ်အမံၤအိၣ်လီၢ်ခံန့ၣ် the power of God, ယွၤအစိကမီၤကမၤတၢ်. ဖဲန့ၣ်န့ၣ် နကသ့ၣ်ညါ နကစၢ်အံၤန့ၣ် real God, only one God, ထဲကစၢ်တဂၤ. အဃိသတးဒီး အိၣ်ဒီးတၢ်ထုကဖၣ်, အိၣ်ဒီးတၢ်ဖးလံာ်စီဆှံ, US သုးခိၣ်နၢ်လၢအမ့ၢ်ဝဲဒၣ် General Douglas MacArthur စံးဝဲဒၣ်, အဝဲန့ၣ်အတၢ်မၤအါဒိၣ်မး, စံးဝဲဒၣ်, ယတၢ်မၤကအါထဲလဲၣ်ထဲလဲၣ်သနာ်က့န့ၣ် ယမ့ၢ်တဖးဘၣ်လံာ်စီဆှံန့ၣ် တမံဝဲဘၣ်. အဃိသတးဒီး ဘၣ်သ့ၣ်သ့ၣ် ပှၤဆီထံးသီဒုယနာ်, တနံၤတဘျီသုမ့ၢ်တဖးဘၣ်လံာ်စီဆှံန့ၣ် တမ့ၢ်လၢသုကမံဘၣ်. အဃိသတးဒီးန့ၣ် ယွၤအကလုၢ်ကထါန့ၣ် ဒုးသူၣ်မံသးမုာ်ပှၤလၢပတၢ်အိၣ်မူခါဆူညါ, ယွၤအကလုၢ်ကထါစိာ်ဝဲဒၣ် General Douglas MacArthur ဒီးအတၢ်ဖံးတၢ်မၤဒိၣ်ထီၣ်ထီထီၣ် မၤနၢၤဒုၣ်ဒါသ့ၣ်တဖၣ်. အဃိသတးဒီး လၢခံကတၢၢ်တဘီန့ၣ်န့ၣ် သ့ၣ်ညါမူဒါဂဲၤလိာ်အါလၢတၢ်စံးထီၣ်ပတြၢၤယွၤ, ပပှၤကလုာ်ကညီမုၣ်ခွါ ဒိၣ်စံးပြံသွါခဲလၢာ်သ့ၣ်ဧၢ, ပတၢ်အိၣ်မူတၢ်လဲၤခီဖျိန့ၣ် တမ့ၢ်ပန်းခင်းသောလမ်းဘၣ်, ဆူခင်းသောလမ်း, ကစၢ်ယွၤဒုးလဲၤခီဖျိပှၤတၢ်သ့ၣ်တဖၣ်အံၤန့ၣ် အိၣ်ဒီးအတၢ်ပညိၣ်ကွၢ်စိ. အဃိသတးဒီးလၢတၢ်ကီတၢ်ခဲအပူၤဒၣ်လဲာ်န့ၣ် စံးထီၣ်ပတြၢၤကစၢ်ယွၤ နကအိၣ်လၢနထံၣ်နဃီမုာ်မုာ်ခုၣ်ခုၣ်, အခဲအံၤနအိၣ်တသ့ဧိၤ နကဘၣ်ဟဲသုးလီၢ်သုးကျဲ, စံးဘျုးယွၤ, တဘၣ်သးယီၤစ့ၢ်ဆိကမိၣ်ဒီးအီၤ အခဲအံၤန့ၣ် ပှၤလဲၤဖီၣ်ယဟံၣ် ကဖီၣ်ဒၣ်ဝဲ, ကစၢ်ယွၤ တၢ်ကီတၢ်ခဲဝံၤအလီၢ်ခံန့ၣ် တၢ်ဆိၣ်ဂ့ၤ, စီၤယိၤဘးအတၢ်အိၣ်မူ တၢ်ဆိၣ်ဂ့ၤခံစး မ်တမံၤအီၤန့ၣ်န့ၣ် ကစၢ်ယွၤအဲၣ်ဒိးလၢနကစံးဘျုးအီၤလီၤ. စံးဘျုးယွၤ, စီၤပီလူးဒီးစီၤစံလးဖဲလၢအိၣ်လၢဃိာ်ပူၤ စိာ်တၢ်သးခုကစီၣ်, မ့ၢ်ဘၣ်တဲန့ၣ် စုကတၢၢ်ခီၣ်ကတၢၢ်လံ တၢ်လၢပှၤဖီၣ်နၤ, ဒီးအပ့ၤန့ၣ် ပှၤခးတဃာ်နၤလၢ ထးသွဲဒံး, ပှၤတ့ၢ်လီၤနၤလၢဃိာ်ပူၤဒံး, ပှၤမၢပှၤခီတဃာ်နၤဒံး, နသးကလဲၤ တၢ်ထူၣ်ဖျဲးအကျဲတအိၣ်လၢၤဘၣ်. တၢ်ထူၣ်ဖျဲးအကျဲအံၤန့ၣ် သန့ၤထီၣ်သးလၢ your heart, နသးကဟးဂီၤဧါ, နကမၤသံလီၤနသးဧါ, နကဆှီကူၣ်ထီၣ်တၢ်တမံၤမံၤဧါ. အကါဒိၣ်ကစၢ်ယွၤကွၢ်နၤ, ပှၤဟီၣ်ခိၣ်ဖိန့ၣ်ထိၣ်နၤ how many your bank account, ပှၤတဂၤအတၢ်မၤနၢၤန့ၣ် success န့ၣ်, ပှၤတဂၤအတၢ်ကူၣ်ဘၣ်ကူၣ်သ့အ position အိၣ်ထဲလဲၣ်, အ degree အိၣ်ထဲလဲၣ်. မ့မ့ၢ် God measure success by your heart. သးစၢ်သ့ၣ်ဧၢ, ကစၢ်ယွၤကွၢ်သုသး. အဃိသတးဒီး စီၤပီလူးဒီးစီၤစံလၤ စံးထီၣ်ပတြၢၤယွၤလၢတၢ်အိၣ်မူပူၤအသးဒီး, တၢ်စံးထီၣ်ပတြၢၤယွၤအလီၢ်ခံန့ၣ် the power of God အိၣ်ကတဲာ်ကတီၤသး, ကစၢ်ယွၤအစိကမီၤမၤတၢ်အဃိသတး ဟီၣ်ခိၣ်ဟူး ပှၤတနီၤနီၤစံးဝဲဒၣ်လၢ ဟီၣ်ခိၣ်ဟူးအါန့ၣ်ကဘၣ်မ့ၢ် မ့ၢ်ဒၣ်သဘာဝလီၤ. ထားပါတော့ မ့မ့ၢ်သဘာဝ ပဝဲ ဘေးဒဏ် ဝဲန့ၣ် ဟီၣ်ခိၣ်မံလီၤဟူးဘၣ်သနာ်က့န့ၣ် ပှၤခးတဃာ်နၤထးသွဲဒီးသီၣ်ဝဲန့ၣ်န့ၣ် ဟီၣ်ခိၣ်ဟူး တၢ်မံတၢ်မံလီၤဖံးဘၣ်နၤဒၣ်လဲာ်န့ၣ် သီၣ်ဝဲန့ၣ်တထူၣ်ဖျဲးဘၣ်. အဝဲန့ၣ်သ့ၣ်ညါလၢ ယွၤအတၢ်စိတၢ်ကမီၤ မၤထူၣ်ဖျဲးကွံာ် စီၤပီလူးစီၤစံလၤအဃိသတးဒီးန့ၣ် တၢ်မၤသးခဲအံၤန့ၣ်န့ၣ် ပမ့ၢ်ကွၢ်လၢပှၤကညီအမဲာ်န့ၣ် တၢ်မုၢ်လၢ်တအိၣ်ဘၣ်. ခါဆူညါပလီၢ်အဒ်သိး ခြင်းထဲကကြက် လၢဆီသ့ၣ်တဖၣ် လၢဆီၣ်အူညါလီၤ. ဘၣ်ဆၣ်သနာ်က့န့ၣ် ဖဲလၢကစၢ်ယွၤပာ်ဖှိၣ်အခါန့ၣ် တၢ်ကါဒိၣ်စံးဘျုးကစၢ်ယွၤ, ဆူၣ်ထီၣ်လၢတၢ်ထုကဖၣ် တၢ်ဂုၤတၢ်ဂၤန့ၣ် ကစၢ်ယွၤကမၤ, ယွၤကမၤတၢ် 2023 နံၣ် နာ်လၢကစၢ်ယွၤကမၤ, ထဲတမံၤ သ့ၣ်ညါ နမူဒါ အးလီၤသး တဘၣ်ပာ်ကဖၢလီၤသးလၢ ယကမၤဒ်အံၤ, ယကကူၣ်ထီၣ်ဒ်အံၤန့ၣ်ဘၣ်. တၢ်ခဲလၢာ် တဘၣ်ဟ့ၣ်ရှူတဂ့ၤ, pray with faith, ဃ့လၢတၢ်နာ်, act with courage, မၤအီၤလၢတၢ်သူၣ်ဒူသးဒူ, never never surrender. ဟ့ၣ်ရှူနီတဘျီတဂ့ၤ, ဘၣ်ဆၣ်ဒီး နကဘၣ်ဟ့ၣ်ရှူ, ဆီထံသီတၢ်အိၣ်ဖှိၣ်ဖိခဲလၢာ်, သုကဘၣ်ဟ့ၣ်ရှူတခါန့ၣ် total self surrender to God, ဟ့ၣ်လီၤအးလီၤသးလၢကစၢ်ယွၤအစုပူၤ လၢာ်လၢာ်ဆ့ဆ့, တၢ်ဂုၤတၢ်ဂၤကစၢ်ယွၤကမၤ, ဖဲန့ၣ်န့ၣ် ယွၤအတၢ်မၤသုကကဲထီၣ်က့ၤတၢ်အုၣ်သး မ့ၢ်တၢ်ဆၢဂ့ၤဆၢဝါဒီးတၢ်ဟ့ၣ်ဂံၢ်ဘါန့ၣ်လီၤ. တၢ်ဘျုးဒိၣ်မး.